ကဲ နံၤလၢအဂ့ၤ တမူတကိးပှၤလၢကွၢ်တၢ်ဖိသ့ၣ်တဖၣ်ကိးနီၢ်ဂၤဒဲးပြး, တမူတကိးသ့ၣ်တၢ်တနံၤညါယအိၣ်ဒီးတၢ်ကစီၣ်တခါနီၤ, ယဟံးန့ၢ်ဝဲဒၣ်လၢ Amari News အတၢ်ကစီၣ်, အဝဲပာ်ဖျါထီၣ်ဝဲဒၣ်ဘၣ်ဃးဒီးလၢ ဖါတံၢ်အိၣ်ဝဲဒၣ်ခံဂၤ တမူတကိးသ့ၣ်, ဖါတံၢ်ခံဂၤန့ၣ်ဒီး အမံၤလၢ นายสมควร တဂၤ အိၣ်ဝဲဒၣ် 51 နံၣ်, အဝဲတဂၤန့ၣ်မံၤလၢ นายมนตรี အိၣ်ဝဲဒၣ် 40 တၢ်ကစီၣ်တခါအံၤန့ၣ် ကဲထီၣ်အသးလၢ อำเภออินบุรี လၢ จังหวัดสิงห์บุรี တကပၤ တမူတကိးသ့ၣ်, တၢ်ကစီၣ်န့ၣ် တဲဝဲဒၣ်လၢ นายมนตรี န့ၣ်ဒီး မၤဒၢၣ်ဝဲဒၣ် นายสมควร လၢအိၣ်ဝဲဒၣ် 51 နံၣ်တဂၤန့ၣ်, นายมนตรี န့ၣ် မၤဒၢၣ်ဝဲဒၣ် นายสมควร တဂၤန့ၣ်, ယိၤတဲဝဲဒၣ်လၢ สาหัส တၢ်လၢ สาหัส န့ၣ် ဖးနးညါ, အမဲာ်သၣ်တဘ့ၣ်န့ၣ် ညီထီၣ်ဝဲဒၣ်ထံၣ်န့ၣ် အစုန့ၣ်ကၢ်ဝဲဒၣ်တပၤ, အလိၤသ့ၣ်တဖၣ်န့ၣ် အိၣ်ဝဲဒၣ်ဒီးတၢ်ပူၤလီၢ်ပူၤကျဲဒီဂၤလီၤ တမူတကိးသ့ၣ်. တၢ်ဂ့ၢ်တၢ်ကျိၤန့ၣ် ကဲထီၣ်သးဒ်လဲၣ်နီၤ, ဘၣ်မတၤဒုးဃိလဲၣ်လၢ นายมนตรี တဂၤန့ၣ် ဘၣ်လဲၤမၤဒၢၣ်ဝဲဒၣ် นายสมควร တဂၤအံၤန့ၣ်, တၢ်ကစီၣ်န့ၣ်တဲဝဲဒၣ်အခီၣ်ထံးခါန့ၣ်ဒီး အသုခံဂၤန့ၣ် ယိၤတဲဝဲဒၣ်လၢ ทั้งคู่ได้มานั่งดื่มเหล้าด้วยกัน အသုခံဂၤန့ၣ် ဆ့ၣ်နီၤအီသံးဘၣ်သကိး, အီသံးဝံၤလီၤန့ၣ်ဒီး ပကတဲယၤလဲၣ် တုၤလၢမုာ်ထီၣ်ဘျီန့ၣ် အသုန့ၣ် အိးထီၣ်ဝဲဒၣ် တၢ်အ့ၣ်လိာ်ဆိးက့လိာ်အမဲာ်သၣ်, ဘၣ်ဃးဒီးလၢ မတၤတဂၤတၢ်ဒိၣ်ဂၤလဲၣ်, မတၤတဂၤမဲာ်ဒိၣ်ဂၤလဲၣ်. ระหว่างที่ดื่มกินกัน ทั้งสองคนได้พูดคุยตลกโขกฮากัน တၢ်ကစီၣ်န့ၣ်တဲဝဲဒၣ်တချုးလၢအသုအ့ၣ်လိာ်သးဒံးဘၣ်အခါန့ၣ်ဒီး ပှၤအသုန့ၣ်ဆ့ၣ်နီၤအီသံးခံဂၤန့ၣ်ဒီး ကတိၤသကိးတၢ်န့ၣ် ပှၤတဲလီၤနံၤတၢ်န့ၣ်ခံဂၤန့ၣ် ပှၤနံၤဃိနံၤဃဲဃီလီၤခံဂၤန့ၣ်, ဘၣ်ဆၣ်သနာ်က့န့ၣ်ဒီး အတဲလီၤနံၤတၢ်ဝံၤလီၤဒီး အဆီတလဲက့ၤတၢ်ဂ့ၢ်, အဝဲက့ၤစးထီၣ်ကဒါက့ၤဝဲဒၣ်လၢ မတၤတဂၤအမဲာ်ဒိၣ်ကတၢၢ်ဂၤလဲၣ်, မတၤတဂၤမဲာ်ဒိၣ်ကတၢၢ်လဲၣ်, မ့ၢ်ဘူၣ်န့ၣ်ပျးလီၤထံၣ်, တၢ်ကစီၣ်န့ၣ်တဲဝဲဒၣ်ကန့ၣ်မး, ဒီးအသုခံဂၤန့ၣ် သူဝဲဒၣ်တၢ်ကတိၤလၢတမုာ်နီတဂၤဘၣ်, ယိၤတဲဝဲဒၣ်လၢ ท้าทาย လိာ်သး, နမ့ၢ်ဘူၣ်န့ၣ်, နမ့ၢ်ဘူၣ်န့ၣ်ပျးလီၤ, နမ့ၢ်ဘူၣ်န့ၣ်, တၢ်ဃိသတးဒီးန့ၣ်ဒီး ခီဖျိလၢ အသုခံဂၤန့ၣ် မုာ်ဒိၣ်တလၢအဃိ တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ကဲထီၣ်သးလၢန့ၣ်န့ၣ်လဲၤလဲၤလီၤ, သံးအစုၣ်လဲၤလဲၤလီၤ. တၢ်ကစီၣ်န့ၣ်တဲဝဲဒၣ်လၢသံးအီၣ်လိာ်သး ဝံၤဒီးန့ၣ်ဒီး သူဝဲဒၣ်တၢ်ကတိၤလၢတမုာ်ဘၣ်, ဒီးဘၣ်ဆၣ်သနာ်က့တၢ်ကစီၣ်န့ၣ် တပာ်ဖျါဝဲဒၣ်ဘၣ်, ဖဲအသုသံးအီၣ်လိာ်သးဝံၤအလီၢ်ခံန့ၣ်ဒီး မ့ၢ်အသု ပျးလီၤဝဲဒၣ် တပျးလီၤဝဲဒၣ်ဘၣ်အခါန့ၣ် ပတကျၢၤဘၣ်နီၤ, ဒီး တုၤလၢအသုန့ၣ် အီသံးဝံၤလီၤ နၤက့ၤယၤက့ၤဝံၤလီၤန့ၣ်ဒီး တၢ်ကစီၣ်န့ၣ်တဲကဒီးဝဲဒၣ်လၢ นายมนตรี န့ၣ် အဝဲလဲၤဝဲဒၣ်လၢ นายสมควร အဒၢး, အသးတမုာ်ဘၣ်, အသးတမုာ်ဘၣ်, အဝဲလဲၤတုၤဝံၤလီၤန့ၣ်ဒီး အဝဲလဲၤထိဝဲဒၣ် นายสมควร တဂၤန့ၣ်, ထိဝဲဒၣ်ဝံၤလီၤန့ၣ်ဒီး ဟံးန့ၢ်ဝဲဒၣ်နီၣ်က့န့ၣ် တမူတကိးသ့ၣ် တီၢ်ဝဲဒၣ် นายสมควร တဂၤန့ၣ်, မၤဒၢၣ်ဝဲဒၣ်န့ၣ် นายสมควร တဂၤန့ၣ်ဒီး ဒ်သိးလၢယတဲပၠးတၢ်န့ၣ် အမဲာ်သၣ်မဲာ်နါတဘ့ၣ်န့ၣ် ညီထီၣ် အစုန့ၣ်ကၢ်တပၤ, ဝံၤလီၤန့ၣ် အလိၤန့ၣ် အိၣ်ဒီးတၢ်ပူၤလီၢ်ဒီဂၤလီၤ. တုၤဒၣ်လဲာ်လၢ นายสมควร တဂၤန့ၣ် ပှၤဘၣ်လဲၤဆှၢအီၤလၢတၢ်ဆါဟံၣ်, ဒီး မ့မ့ၢ်လၢ นายสมควร တဂၤန့ၣ်မး ပှၤလၢအဘၣ်ဒိတဂၤန့ၣ် အတမုၢ်တခွါန့ၣ်ဒီး အဝဲလဲၤတၢၢ်ဝဲဒၣ်လၢပၢၤကီၢ်, လဲၤတၢၢ်ဝဲဒၣ် นายมนตรี န့ၣ် လၢ สภ. န့ၣ် อินบุรี, ဒီးပၢၤကီၢ်န့ၣ်ဒီး လဲၤနုာ်လီၤဖီၣ်ဝဲဒၣ် มนตรี တထံၣ်ဃီဃီလီၤ. ဖါတံၢ် มนตรี န့ၣ် ဖီၣ်ဝဲဒၣ်ဝံၤလီၤန့ၣ်ဒီး มนตรี တဂၤန့ၣ် အၢၣ်လီၤဝဲဒၣ်မးလၢ သးန့ၣ်ဒုး မၤဒၢၣ်ပှၤတၢၢ်လီၤ, ခီဖျိလၢသးန့ၣ်မုာ်ဒိၣ်တလၢ, ဒီးတကးဒံးဘၣ်ပှၤလၢ သးမၤဒၢၣ်အီၤတဂၤန့ၣ်ဒီး အဝဲတဲယၤလၢ သးမဲာ်တဘိန့ၣ် အတၢ်ဆံးတလၢ, တၢ်ဃိသတးဒီးန့ၣ်ဒီး သးကနၣ်န့ၣ် အဘၣ်သးနၢ်တမုာ်ဘၣ်, ဝံၤလီၤန့ၣ်ဒီး ပၢၤကီၢ်န့ၣ် ဟ့ၣ်လီၤအတၢ်ကမၣ် ဘၣ်ဃးဒီးလၢ လဲၤမၤဒၢၣ်ပှၤကညီ, ဒီးခံခါတခါန့ၣ် ဘၣ်ဃးဒီးလၢလဲၤနုာ်လီၤလၢပှၤတၢ်လီၢ်တၢ်ကျဲ လၢတဒိးန့ၢ်ဘၣ်တၢ်ခွဲးတၢ်ယာ်ဘၣ်, တၢ်လၢယိၤအတၢ်သိၣ်တၢ်သီန့ၣ် နမ့ၢ်လဲၤနုာ်လီၤလၢပှၤဒၢးကရၢၢ်ပူၤ, ပှၤမ့ၢ်တဟ့ၣ်နၤတၢ်ခွဲးတၢ်ယာ်ဘၣ်, ပှၤမ့ၢ်လဲၤတၢၢ်ပၢၤကီၢ်န့ၣ် အဝဲန့ၣ်ကဘၣ်ဘျး, ဘျးတီတီလီၤ တမူတကိးသ့ၣ်, ပဝဲတမူတကိးသ့ၣ် တၢ်လၢသံးန့ၣ် နီၢ်ကီၢ်န့ၣ် နအီၣ်မ့ၢ်သ့ ဒ်သိးလၢယတဲလၢပူၤကွံာ်ဒီး နအီၣ်မ့ၢ်သ့န့ၣ် အဂ့ၤလီၤ, နအီၣ်ဝံၤလီၤန့ၣ်ဒီး မံၤယၤန့ၣ်မး, မ့မ့ၢ်လၢအီၣ်ဝံၤအ့ၣ်လိာ်သးကဲဒုး အဝဲန့ၣ်တလီၤဆီလိာ်သးတထွံၣ်ဘၣ်, အဝဲန့ၣ်မ့ၢ်တၢ်ကစီၣ်ဖုၣ်ကိာ်လၢမုၢ်တနံၤညါအံၤ တၢ်ဘျုး.